So, yeah, free နဲ့ထဲ free နဲ့ထဲ အေးဆေး အေးဆေးပဲ ဟိုမှာ သွား သွား သွား။ ရတယ် အေးဆေးနေလို့ရတယ် စိတ်ထားစရာမလို အေးဆေးနေလို့ရတယ် ဘိုင်းဝဲပြန်မတရားတာ ဘိုင်းကြီးကဘယ်လောက်တောင်းထားလဲ ဟမ် မိန်းကလေးတယောက် ဒီထောက်ထိုင်လိုက် မသုံးတာထိုင်ကြ ထိုင်ထားလိုက် ထိုင်ထားလိုက် စစ်ကောင်စီက ခင်ဗျားတို့ ကျွန်တော်တို့ ဒူးမထောက်ခိုင်းဘူး ခင်ဗျားတို့ ကျွန်တော်တို့ အေးအေးဆေးဆေးပဲ ဆက်ဆံတာ ခင်ဗျားတို့ စတည်းက ပြောထားပြီးသား မထွက် မဟုတ်လေ အေးဆေးထိုင်ရတယ် ထွက်ကြမလို့ မိန်းကလေးတယောက် ကျန်တယ်မလား မိန်းကလေးတယောက်